ဟါလၢအဂ့ၤ ဒီပုၢ်ဝဲၢ်ကညီဖိ ကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤတဘျီကဒီး, အဝဲဒၣ်အံၤတပ့ၢ်သိၣ်ဘၣ်ဘျီဒီး ယဟဲထီၣ်လၢ ကစၢၢ်ခိၣ်ကဒီးလီၤ. ဟဲထီၣ်တုၤဝဲမၤလၢအံၤထံၣ်ပှၤသးလီၤဆံးလၢကၠီ မၤလဲၤမၤက့ၤဝဲထီၣ်ယဲလၢ 5G ဒီးကိညါစဲးဖိ, ဒီးယအိၣ်ဒီးတၢ်ကစီၣ်လၢဘၣ်ဃးလၢယိၤအသုးဒီး Cambodia အသုးလၢ update ထီၣ်အသးခဲခဲအံၤ, နီၢ်ကီၢ်ကၢ်န့ၣ် ယတဲလီၤလၢမဟါခံခါလံ သနာ်က့တပာ်လီၤလၢၤဘၣ်. အဝဲဒၣ်အနီၢ်ကးတၢ်ဆၢကတီၢ် လီၤတဲာ်ကွံာ်တၢ်ဆၢကတီၢ်ဒီး ယကျဲးစၢးဃုထၢလၢတၢ်ကစီၣ်လၢအချုးခံ အချုးတၢ်ခံန့ၣ်လီၤ. ဒီးတၢ်ကစီၣ်တခါအံၤန့ၣ် ကွဲးလီၤဝဲဒၣ်ဒ်အံၤနီၤ တဲဝဲဒၣ် သုးခိၣ်ဖးဒိၣ်ကတၢၢ်, သုးခိၣ်ဖးဒိၣ်လၢအဒိၣ်ကတၢၢ်လၢကီၢ်ကၠီၣ်တဲၣ်ပူၤန့ၣ် ဟဲနုာ်လီၤ ဟ့ၣ်လီၤတၢ်ကလုၢ်လၢအနီၢ်ကစၢ်န့ၣ်လီၤ. ဒီးဟဲကွၢ်ဝဲဒၣ်တၢ်ကတဲာ်ကတီၤအသး, ဒီး တဲဝဲဒၣ် แม่ทัพใหญ่มาเอง สั่งกองพลเสือดำพร้อมรบ ဒီးသုးခိၣ်ဖးဒိၣ်, တၢ်သုးခိၣ်န့ၣ်အိၣ်လၢပတီၢ်ပတီၢ်သုးက့ခိၣ်အမတၤဒ်လဲၣ် နာ်က့လၢအခိၣ်ကတၢၢ်န့ၣ်အိၣ်ဝဲဒၣ် တဂၤယါန့ၣ်မ့ၢ်နီၤ, ဒီးလၢအခၢၣ်စးန့ၣ်အိၣ်က့ၤ ဘၣ်ဆၣ်သနာ်က့ သုးခိၣ်ဖးဒိၣ်ဟဲလၢအနီၢ်ကစၢ် မ့ၢ်ဒ်သိးလၢအကဒုးဆူၣ်ထီၣ်ဝဲပှၤသုးဖိဂံၢ်ဘါလၢမ့ၢ် Cambodia မ့ၢ်ပုၢ်တပှၢ်တၢၢ်ဝဲကပုၢ်တပှၢ်တၢၢ်လီၤ. Cambodia ဃီဒုးတဲဝဲဒၣ် Hun Sen န့ၣ် ဒီးသုးခိၣ်ဖးဒိၣ်ဒီး Hun Manet လၢအမ့ၢ်ဝဲဒၣ် Hun Sen အဖိခွါလၢအကဲ ကီၢ်ခိၣ်ခါအံၤန့ၣ်, ဒီးတသုးက့ၤသးဘၣ် တဲဝဲဒၣ် ပကဒုးတခီခီ ပကတီၣ်ထီၣ်စ့ၢ်ကီးတၢ်ဂ့ၢ်တၢ်ကျိၤလၢကီၢ်စၢဖှိၣ်တခီခီ ဒီးပကကတိၤသကိးတၢ်ဒီးယိၤတခီခီ, ဒီး ကီၢ်ကၠီၣ်တဲၣ်တၢ်လီၢ်န့ၣ် တထုးက့ၤသးဘၣ်လၢန့ၣ်ခီ, ပှၤထံဖိကီၢ်ဖိဃီဟ့ၣ်ဂံၢ်ဟ့ၣ်ဘါဝဲဒၣ်သုးသ့ၣ်တဖၣ်န့ၣ် ပတပျံၤတၢ်ဘၣ်. သုးခိၣ်တနီၤနီၤတဲဝဲဒၣ် ထံဖိကီၢ်ဖိသ့ၣ်ဧၢ, မံသုဝဲမုာ်မုာ်, မူဒါလၢတၢ်ကကဟုကယာ်က့ၤထံကီၢ်ဒီး မၤထူၣ်ဖျဲးက့ၤသုဒီသဒၢသုန့ၣ် မ့ၢ်ဒၣ်ပမူပဒါလီၤ. အဝဲန့ၣ်မ့ၢ်တၢ်ကတိၤတခါလၢပှၤထံဖိကီၢ်ဖိကနၣ်ဝဲဒၣ်မုာ်ဒိၣ်မးန့ၣ်လီၤ. တၢ်တဂၤအံၤဒီး ဂိၤမီၣ်တကိးဒီပုၢ်ဝဲၢ်, အဝဲဒၣ်သုးခိၣ်ဖးဒိၣ်ကတၢၢ်လၢ ကီၢ်ကၠီၣ်တဲၣ်ပူၤန့ၣ် တမ့ၢ်လၢသုးရ့ၣ်ခိၣ်သုးက့ခိၣ်ဘၣ်. အဝဲဟဲနုာ်လီၤဝဲဒၣ်လၢအနီၢ်ကစၢ်, ဒီးဟဲဟ့ၣ်ဂံၢ်ဟ့ၣ်ဘါတခူထီၣ်ဝဲဒၣ် ပှၤသုးဖိသ့ၣ်တဖၣ်ခံ, ဒီး ဒ်သိးဝဲဒၣ်လၢသုးက့ခံခိၣ် လၢအအိၣ်လၢ Cambodia အကီၢ်ဆၢန့ၣ် ဃ့တၢ်မၤစၢၤအသိး, အဝဲသ့ၣ်ဒုး အခါအံၤ ဒုးအိၣ်ထီၣ်ဝဲသုးခံဖု, သုးက့တၢဒီးကလဲၤမၤစၢၤဝဲဒၣ်သုးက့ခံက့ၤ, ဒီးသုးခီၣ်ချ့ เคลื่อนที่เร็ว ဒ်သိးလၢ အဝဲသ့ၣ်မၤလိသး ဒီးဘီၣ်သိၣ်ဖးသူ တၢ်လၢသုးခီၣ်ချ့တဖုန့ၣ် ယုၢ်ဖုၣ်ဝဲအမံၤလၢ RDF နီၤ, အိၣ်ဝဲဒၣ်လၢ กองทัพภาคที่ 1 နီၤ, လၢသုးက့တၢအတၢ်လီၢ်တၢ်ကျဲ, အဝဲဒၣ်အံၤန့ၣ် အိၣ်ဝဲဒၣ် ผบ.กิฟต์ နီၤ တဲဝဲဒၣ်နီၤ, ဒီးအမံၤနီၢ်ကီၢ်ကၢ်န့ၣ် พลตรี อัศดาวุธ ปายาราชุน အဝဲဒၣ်န့ၣ် ပှၤခိၣ်ပှၤနၢ်လၢအမံၤဒိၣ်သၣ်တုၤလၢပူၤကွံာ် လဲၤပူၤကွံာ်တဂၤအဖိခွါ, ပကတဲမး ဒီးတကးဒံးဘၣ်နီၤ, အဝဲဒၣ်ကိးဃီၤဝဲစ့ၢ်ကီးနီၤ, ပှၤတဂၤအံၤနီၤ, ผบ.กิฟต์ တဂၤအံၤ အဝဲဒၣ်ပၢဆှၢဘၣ်ဃးလၢ သုး လၢအဖျဲးတဒူၣ်လၢဂၢၤစီၤပၤသးသမူ နီၤ ဘၣ်ဃးလၢဂၢၤစီၤပၤသးသမူနီၤ, ပှၤလၢအဂၢၤစီၤပၤသးသမူသ့ၣ်တဖၣ်န့ၣ် အိၣ်ဝဲဒၣ်ဒီးကိးဝဲဒၣ် ทหารม้า ทหารม้าနီၤ, ဘၣ်ဃးလၢသုးလၢကသ့ၣ်နီၤ, ကီတမ့ၢ်ကသ့ၣ်ဘၣ်, အဝဲန့ၣ် ကါဖးဒိၣ်သ့ၣ်တဖၣ်လၢအခးတၢ်ဒီး ကါဖိသ့ၣ်တဖၣ်လၢအခချ့သ့ၣ်တဖၣ်, ဒီးတၢ်စုကဝဲၤလၢဆီလီၤဝဲဒၣ်လၢကါအခိၣ်သ့ၣ်တဖၣ်, အခါအံၤန့ၣ် ကဲထီၣ်သးဒ်န့ၣ်, မ့မ့ၢ်လၢခံလၢပျၢၤဒီး ကိးဝဲဒၣ်လၢသုးကသ့ၣ်ဒီး အဝဲဒိးဝဲကသ့ၣ်သ့ၣ်န့ၣ်, သုးလၢဟီၣ်ခိၣ်ဒ့ဒီး ဒိးလၢဟီၣ်ခိၣ်ဒ့, တၢ်ဂ့ၢ်ဟူးဂဲၤဝဲကဲထီၣ်အသးလၢ သုးက့ခံခိၣ် လၢကီၢ်ကၠီၣ်တဲၣ်သုးက့ခံခိၣ်ဃ့ဝဲဒၣ်တၢ်မၤစၢၤ, ဘၣ်ဒီးဒုးပတဆၢမဲာ်တကွၢ်ဆၢၣ်မဲာ်ဘၣ်ဒုး ဘၣ်ဒီးတၢ်ဘၣ်ဂ့ၢ်ဂူာ်ဝဲ အကတၢၢ်တသ့ဘၣ်. ပကဘၣ်ဘှါဆှဲဒီးဂုာ်န့ၢ်က့ၤဝဲဒၣ် ကီၢ်ကၠီၣ်တဲၣ်အဟီၣ်ခိၣ်လီၢ်န့ၣ်လီၤ. အထံအကီၢ်န့ၣ်လီၤ. ပမ့ၢ်ပျဲလၢ Cambodia ဒီး အဝဲသ့ၣ်တဖၣ်န့ၣ် အိၣ်ဒီးတၢ်လံၣ်မူၤလံၣ်မး, တဲပှၤတမံၤ ပလီၢ်ခံမၤဝဲတမံၤ ကျဲးစၢးအိၣ်ဒီးတၢ်လံၣ်တၢ်လီလၢတီၣ်ထီၣ်ဆါအီၣ်ပမံၤပသၣ်, ပဝဲဒၣ်န့ၣ် ပသူဝဲဒၣ်တၢ်အဲၣ်တၢ်ကွံ, မ့ၢ်တထံၣ်ညါအံၤန့ၣ် တကဲထီၣ်တၢ်အဲၣ်လၢၤဘၣ်. အဝဲဒၣ်သုးခိၣ် အဝဲ ပတဲဒ်လဲၣ် သုးက့ခံအခိၣ် အဝဲတၢ်ပတံထီၣ်တၢ်ဂ့ၢ်ဒီး သုးခိၣ်ဖးဒိၣ်လၢလဲၤအိၣ်ဖှိၣ်ဘၣ်တကိး, ဒီးခါအံၤန့ၣ် အဝဲသ့ၣ်န့ၣ် တကနၣ်လၢ คุณทักษิณ ကလုၢ်လၢၤဘၣ်, တကနၣ်လၢ ภูมิธรรม ကလုၢ်လၢၤဘၣ်, တကနၣ်လၢကီၢ်ခိၣ်ကလုၢ်လၢၤဘၣ်. ပှၤဟဲဆီၣ်သနံးပှၤဂုာ်န့ၢ်နတၢ်ဒုး ပဘၣ်လဲၤကွၢ်ဆၢၣ်မဲာ်ယဲလီၤ. နၤသဲးယၤသဲးလီၤ. နတၢ်စုတၢ်ကဝဲၤဂ့ၤထီၣ်ဝဲပတၢ်ဂ့ၢ်နီၢ်နၤဒံး, အဲၣ်ဒိးတဲဝဲဒ်န့ၣ် အဃိသတးန့ၣ် အဝဲဒၣ်အဲၣ်ဒိးမၤပျံၤဝဲဒၣ်ယိၤ, အဲၣ်ဒိးမၤတံာ်တာ်ဝဲယိၤလၢ မ့ၢ်ယိၤကသုးက့ၤသး ယိၤကပျဲအီၤတၢ်လီၢ်က့ဧါ, ယိၤဃီတန့ၢ်လၢၤဘၣ်, တမ့ၢ်နတၢ်လၢၤဘၣ်. ဒ်န့ၣ်မ့ၢ်နီၤ. OK, ပကရံဖီၣ်က့ၤကဲမ့ၢ်နီၤ, အဝဲဒၣ်တၢ်ကတီၤသးတဘျီညါအံၤ ဆှၢအါထီၣ်က့ၤဝဲဒၣ်အသုး ဒီးကတီၤသးလၢတၢ်မၤလိကဘၣ်ခးကျိမတၤဒ်လဲၣ်, တၢန့ၣ်ကဘၣ်ခးကျိမတၤလဲၣ်, ခံကဘၣ်ခးကျိမတၤလဲၣ်, သုးခီၣ်ချ့ကဘၣ်လဲၤကလဲၣ်န့ၣ် အဝဲအိၣ်ဒီးသ့ၣ်အိၣ်ဒီးတၢ်ကတီၤသးတၢ်ဖျဲမူမူနီၢ်နီၢ်လံ. တၢ်ထံၣ်လိာ်သးတဘျီညါအံၤ အိၣ်ဝဲဒၣ်သုး သုးခိၣ်ဖးဒိၣ်လၢ ပၣ်ဃုာ်ဒၣ်သုးခဲလၢာ်မ့ၢ်နီၤ, လဲၤထံၣ်လိာ်သးဒီးဆှၢအါထီၣ်ဝဲသုး ပကကိးမးလၢ သုးက့တၢအခိၣ် သုးက့ခံအခိၣ်လၢအဃ့ဝဲဒၣ်သုးက့တၢ, ဒီးဃ့ကဒီးစ့ၢ်ကီးဝဲဒၣ်လၢသုးဖါသူန့ၣ် အိၣ်လၢပၢ်လၢတၢ်မဲာ်ညါလံ, ဟးဖျါဒူၣ်န့ၣ်, အါထီၣ်ကဒီးလၢဘီၣ်သိၣ်သူ အတၢ်ဖျဲၣ်တၢ်ချ့တဒူၣ်ဒီး, ဒီးအါထီၣ်ကဒီးတဒူၣ်န့ၣ်လၢ သုးလၢဂၢၤလိၣ်ပာ်သးသမူတဒူၣ်ဒီး နကနၣ်သ့အီၤ သ့ၣ်ညါအံၤ, ယဆိကမိၣ်သးလၢ Cambodia မ့ၢ်တသူးသးဘၣ်ဒီး တၢ်ဒုးကကဲထီၣ်ကဒီး ဒ်သိးလၢ အပူၤကွံာ် 2011, လၢ 2007 2008 တုၤလၢ 2011 န့ၣ် အဝဲဒၣ်န့ၣ် ကၣ်ပူၤဆါ Cambodia န့ၣ် ဘၣ်နီၢ်စူးကွံာ်ကွံာ်အလီၢ်ခံ, ဒီးဒုးဝဲဒၣ်ယိၤတနၢၤလၢၤဘၣ်, ဒီးသူအီၤက့ၤဝဲဒၣ် တၢ်ကူၣ်တၢ်ဖးလၢလဲၤတၢၣ်ဝဲဒၣ်, ဒီးတၢ်တဘျီညါအံၤစ့ၢ်ကီး အမ့ၢ်မၤဝဲဒ်န့ၣ် ယဆိကမိၣ်လၢ တမ့ၢ်လၢ အနၢၤယိၤဘၣ်, ဘၣ်မတၤဒ်လဲၣ် ယိၤအိၣ်ဒီး တၢ်လီၢ်တလီၢ်အံၤန့ၣ် ဘၣ်တၢ်ကွဲးနီၣ်ဝဲဒၣ်ဒီး လံာ် ဒီးဟီၣ်ခိၣ်ဂီၤမူနီတဒ်သိးလၢညါတလိၣ်ဘၣ်. လၢညါတလိၣ်န့ၣ် တၢ်လီၤတံၢ်တအိၣ်ဘၣ်. ခါအံၤတလိၣ်န့ၣ် ယိၤအတၢ်လီၤ. န့ၣ် ကလဲၤသးန့ၣ် နာ်က့ ယိၤကဘၣ်ဂုာ်န့ၢ်ဝဲက့ၤ တဂုာ်န့ၢ်ဘၣ် မၤသးဒ်သိးလၢ အၢၣ်လီၤလၢ Cambodia တၢ်လီၤ ပတဟူးတဂဲၤနီတမံၤ. အဃိသတးန့ၣ် ထံဖိကီၢ်ဖိဒီးဆီၣ်ထွဲထီၣ်အခံ အဝဲသ့ၣ်တဖၣ်အိၣ်ဒီးတၢ်သူၣ်ဆူၣ်သးဂဲၤဒိၣ်မးလၢ ကမၤတၢ်ဒုးတဘျီညါ ကဆီၣ်ဖျိးကွံာ်က့ၤဝဲဒၣ် Cambodia အသုးသ့ၣ်တဖၣ်န့ၣ်လီၤ. တကနၣ်ဃုဝဲလၢၤဘၣ် ထံကီၢ်ခိၣ်နၢ်ခံကပၤန့ၣ် မ့ၢ်အမုာ်လိာ်သး သးဝံၣ်နၢမူလီၤအခံ အဝဲတကနၣ်ဃုလၢၤဘၣ် သုးတမၤဘၣ်. သုးကပၢၤဃာ်က့ၤဝဲဒၣ်ဟီၣ်ခိၣ်လီၢ်တဘ့ၣ်လၢ ပကစၢ်စီၤပၤကျဲးစၢးဒီး မၤန့ၢ်ဝဲလၢခံလၢပျၢၤဒီး တၢ်အၢၣ်လီၤအိၣ်ဝဲလၢ ပတီၢ်လၢ Geneva အပတီၢ်စ့ၢ်ကီး ပှၤဟဲဂုာ်ဝဲတန့ၢ်ဘၣ် ယန့ၣ်မး. ယဆိကမိၣ်သးလၢပှၤလၢအအိၣ်လၢကီၢ်ကၠီၣ်တဲၣ်ပူၤခဲလၢာ်ခဲဆ့ဒုး အဝဲကအိၣ်ဒီးတၢ်ဟူးတၢ်ဂဲၤတၢ်သူၣ်ပိၢ်သးဝး, ဒီးအဝဲဒၣ် ကဟ့ၣ်ဂံၢ်ဟ့ၣ်ဘါဝဲဒၣ်ယိၤအသုးမုၢ်ဒိၣ်လၢကမၤတၢ်ဒုး ကွၢ်ဆၢၣ်မဲာ်လိာ်သးဒီး Cambodia တဘျီညါအံၤန့ၣ်လီၤ. ဒီးဘၣ်သးထံၣ်ယဲ မ့ၢ်အလီၤလဲၣ်လီၤဘူသး ဟးဂုာ်န့ၢ်ပှၤတၢ်တမီၢ်န့ၣ်ညါခးဆိယိၤမးမး, ဘၣ်သးထံၣ်ယဲ မုၢ်တနံၤ က့ၤဂုာ် က့ၤစံၣ်ကိးက့ၤဒ်သိးထွံၣ်တဂ့ၤအီၤ, ပှၤတဒုးဘၣ်တၢ်ဘၣ်, တမ့ၢ်ဘၣ် ပှၤဒုးဘၣ်တၢ်ဘၣ် ကၠီၤလိသးမးမးလီၤ. အဃိသတးန့ၣ် တဲလၢယိၤပျံၤတၢ်ဒုးတၢ်တဘူၣ်ဘၣ် တမ့ၢ်ဘၣ်. ဒုၣ်ဒါမ့ၢ်ဆီၣ်တနံၤန့ၣ် အဝဲဒၣ်န့ၣ် ယိၤကီၢ်ကၠီၣ်တဲၣ်ကျိာ်ကိးဝဲဆူၣ်တၢ်, ပှၤမ့ၢ်ဂုာ်န့ၢ်နကီၢ်န့ၣ် တၢ်သးဝံၣ်အိၣ်တခါမးနီၤ แต่ถึงรบไม่ขลาด မ့ၢ်ဘၣ်ဒုးတၢ်န့ၣ် တပျံၤတၢ်နီတမံၤဘၣ်နီၤ. အဝဲဒၣ်န့ၣ်မ့ၢ် နီၢ်တယၢ်တၢ်သးဝံၣ်တကုာ်လၢယဟဲပာ်ဖျါထီၣ် ဒီးတဲပၠးဂုာ်ဒီပုၢ်ဝဲၢ်လၢ ယိၤသုးအတၢ်ဟူးတၢ်ဂဲၤဒီး Cambodia တၢ်ဟူးတၢ်ဂဲၤ, Cambodia တခီဒုး ဆှၢအါထီၣ်ဝဲ နကွၢ်အံၤ ဂီၤမုၢ်ဂီၤပၤက့နၤအံၤ တခါအံၤန့ၣ် လၢ ပယီၤတပှၤဝံသးစူၤ Cambodia တၢ်အိၣ်ဝဲ ကဒုးကွၢ်ဒီပုၢ်ဝဲၢ်ဒံး တၢ်တခါအံၤလၢဝ့ၢ်ကၠီၣ်ဖၠူၣ် အဝဲဒၣ်နခွါကၠီအဝဲဒၣ်ဃဲၤ အ့ၣ်ဝဲလဲၣ် လဲၤက့ၤလၢလဲၣ် လၢ Cambodia တၢ်လိၣ်ပှၤ ဝံသးစူၤလီၤနီၤ ဘၣ်နီတမံၤဘၣ် ဃုတဘၣ်လၢၤဘၣ် ဒီးကတဲမးယဲလီၤ စံးဘျုးဒီပုၢ်ဝဲၢ်ကိးဂၤဒဲးလၢ ဟ့ၣ်ဂံၢ်ဘါဒီးဆီၣ်ထွဲယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး ကဘၣ်ဟဲမၤကါကအံၤ ကဘၣ်မၤအါထီၣ်ဒီး အဝဲတၢ်ဒုးခိၣ်ခံကပၤ မ့တမ့ၢ်ဘၣ် တၢ်ဂၢၢ်ဒိၣ်မး ယဟဲဆိက့ဖဲတၢ်လီၢ်ဝဲအံၤလီၤ. လၢမူခိၣ်စူၤဘၣ်ယခိၣ်သၣ်ဃံအါတလၢအဃိ ဒီးဘၣ်သူၣ်ထီၣ်က့ၤတၢ်ခါအံၤ ခံနံၤတီၢ်ပူၤန့ၣ် လီၤတီၢ်ပူၤ သီတသီ အိးထီၣ်က့ၤပှၤကဲခါအံၤ အိၣ်ဆူၣ်အိၣ်ချ့လဲၤထီၣ်လဲၤထီ စံးဘျုးဒီပုၢ်ဝဲၢ်အဒိၣ်အါတလဲၤကၠီပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.